ကဲ, ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, တနံၤညါအံၤ တဂၤလီၤလီၤ ဟဲတူၢ်လိာ်သးလံနီၤ, အဝဲယကလဲၤဒိးဆဲးအီၣ်ထု, ယကလဲၤဆဲးအီၣ်ထုလၢအဝဲ ထံခံန့ၣ်နီၤ, ယဟဲတဂၤလီၤ camera man တအိၣ်ဘၣ် ယၤတဂၤလီၤ. ဘၣ်ဆၣ်ဒီးယကလဲၤဆဲးအီၣ်ထုအိၣ်ဒၣ်အံၤဒီး ကယံာ်ကယီလံ, တလဲၤဆဲးအီၣ်ထုနီတဘျီဘၣ်, ကလဲၤဆဲးဝဲဒၣ်မ့ၢ်အကဘၣ်ယၤနီၤ တမုၢ်တကိးနီၤ, ကဲ, အိၣ်ခိးကွၢ်ယလဲၤဆဲးအီၣ်နီၤ. ကဲ တမုၢ်တကိးသ့ၣ် အခါယဟဲလီၤတုၤလၢဝဲ ဘူးအီၤဒီး ယဆဲးအီၣ်ထုလီၢ်လံနီၤအံၤ, ယကဒိပၠးသုသ့ၣ်ခံကျါဝါခံကျါနီၤ, တၢ်လီၢ်ကျါဒုးယုၢ်အိၣ်မုာ်ဝဲနီၤ. လၢအမဲာ်ညါန့ၣ် ထံလီၤသီၣ်ဆဲးလဲၤဆဲးလဲၤဒ်နီၤ. ပှၤတမုၢ်တကိးသ့ၣ်ဧၢ ပဟဲလၢညါခါန့ၣ် အဝဲ မူခိၣ်စူၤခါန့ၣ် ထံလီၤအါမး, တဘျီညါအံၤထံလီၤက့ၤ ဘၣ်ဒၣ်ကလီနကွၢ်န့ၣ်, အဝဲခီဖျိလၢအဝဲတၢ်ယီၤထီၣ်ဘျီဒီး ထံလီၤဆံက့ၤမးဒ်ယၤ, ထံတဒုလၢၤဘၣ်နီၤ. ကဲ တမုၢ်တကိးသ့ၣ် အဝဲဒုးလ့ကပၤ, လ့ကပၤကျါဒုး ပထီၣ်တသ့ဘၣ်မး, တၢ်မ့ၢ်သး ဟဲဘၣ်လံဒီး ပကဒိပၠးဝဲတစဲးဖိနီၤ, တပြဲးဖိ. ကဲ တမုၢ်တကိးလၢကျဲနာ်က့ၤဒီး ဘၣ်ထီၣ်လ့ကပၤခဲလၢာ်အံၤ ဒိပၠးတစဲးနီၤ. ကဲ တမုၢ်တကိး, ယဟဲတုၤလၢအဝဲယထုးဖု, လၢညါပဆဲးဘၣ်ထုးဖုလီၢ်လံၤလံနီၤ, ဘၣ်ဆၣ်ဒီးပတဆဲးနီတဂၤလၢၤဘၣ်, ယမိၢ်ယကဆဲးဟဲဆဲးအီၣ်နီၤ, ဘၣ်ဆၣ်ဒီးယထုးဖုလီၢ်လံၤနီၤ, ယကဆဲးအီၣ်ထံနီၤ. ကဲ တမုၢ်တကိးသ့ၣ်ဧၢ, ယဆဲးထီၣ်မုၢ်ဂီၤခါန့ၣ် အဝဲအခိၣ်ဝံၤတအိၣ် ယဟဲမၤလၢခါအံၤ ယဆဲးထီၣ်နီၤ, တၢ်မ့ၢ်သးယဒိပၠးသုဘၣ်ဒီး camera man တအိၣ်ဘျီဒီး, အံၤ ဘၣ်လီၤဘုစဲးဖိနီၤ, ဘၣ်လီၤဘုစဲးနီၤ. OK တမုၢ်တကိးသ့ၣ်, ယဆဲးပၠးနသုတခါလီၤနီၤ, န့ၣ်ဘုန့ၣ် အဝဲဆူလီၤလၢအဝဲ အပျ့ၤဖီလာ်န့ၣ်နီၤ, အဝဲမ့ၢ်လဲၤ ဝၢ်လီၤဖဲန့ၣ်ဒုး ကဘၣ်ဘၣ်ကိးထံၣ်မးနီၤ. တမုၢ်တကိးသ့ၣ် မ့မ့ၢ် တကုသၣ်ခါဒီး အဟဲပှၢ်ထီၣ်နီၤလံ, တၢ်မ့ၢ်သးမ့ၢ်ထီၣ်ဒုးအီၣ်သ့မး, ထုးဖုဒုး ကတၢၢ်တၢၢ်နီၤ, အိၣ်အခါလၢ 10 ဘျဲၣ် 20 ညါနီၤ, ပထီၣ်ဆူၣ်ထးဝဲနီၤ. ကဲ ယကဒိပၠးတမုၢ်တကိးတခါလီၤနီၤ, အံၤနီၤ, လီၢ်ခံကတၢၢ်လီၤ, မၤလီၤအပျ့ၤလိၤန့ၣ်လၢဘုနီၤ. OK, မ့ၢ်အဘၣ်တဘၣ်ဒီး အိၣ်ခိးကွၢ်ယဟဲကွၢ်လၢဂီၤနီၤ. ကဲ တမုၢ်တကိးသ့ၣ်, တၢ်တဂီၤညါဒုး ယကလဲၤထီၣ်ကွၢ်ထုဒံနီၤ, ဘၣ်ဆၣ်ယဆဲးဘၣ်မဟါန့ၣ် တဘျုးခါညါ, မ့ၢ်ဘၣ်တဘၣ်အိၣ်ခိးကွၢ်ယလဲၤတုၤကဲကီးနီၤ, အဝဲ ဘၣ်မတၤလၢ ယတဂၤအလီၢ်လီၢ်လီၤ, လၢ camera man တအိၣ်နီတဂၤ, မုၢ်ဂီၤခါဒီး ယကွဲးထီၣ်ပှၤညီတန့ၢ်နီတဂၤဘၣ်, ယၤတဂၤလီၤ. အိၣ်ခိးလံ, အိၣ်ခိးယလဲၤကွၢ်နီၤ, အဝဲယဆဲးမ့ၢ်အဘၣ်တဘၣ်နီၤ, မ့ၢ်ဘၣ်ဒီးကဒိပၠးတမုၢ်တကိးနီၤ. OK, ကလဲၤကွၢ်ခါဆူညါ. ကဲ တမုၢ်တကိးသ့ၣ်ဧၢ, ဟဲထီၣ်တုၤကဒီးလံနီၤ, ဟဲထီၣ်တုၤကဒီးလၢအဝဲယဆဲးထုမဟါလံနီၤ. တတဲဒုးတမုၢ်တကိး ယသ့ၣ်ဃံကျါကျါဒုး ကဘၣ်အိၣ်မး, တအိၣ်တသ့ဘၣ်အဝဲ, အကဲယုၢ်အလီၢ်လီၤနီၤ. ယကလဲၤကွၢ်, ဒီးယဆဲးထုမဟါဒ်နီၤ. တမုၢ်တကိးသ့ၣ် ဟဲထီၣ်တုၤလၢခါ ယကွၢ်ထံဝဲဒၣ်, ဝ့ၢ် တၢ်တခါတလီၤဝံၤမး, ဘၣ်လဲၣ်တလီၤဝံၤအီၤ, အတလီၤဝံၤဘၣ်တမုၢ်တကိး, ကလဲၤကွၢ်ခါဆူညါနီၤ. တတဲဒုး မဟါန့ၣ် ဟဲဆဲးထီၣ်သ့ၣ်ဖုခိၣ်တခါ, ဝ့ၢ်အဖျါယူၤလံန့ၣ် ကလဲၤကွၢ်ဘူးဒ်နီၤ. တမုၢ်တကိးသ့ၣ် တလီၤဝံၤဘၣ်နီၤ. အံၤ တလီၤဝံၤမးန့ၣ်, OK, ပကလဲၤကွၢ်ခါဆူညါနီၤ. ဝ့ၢ် တမုၢ်တကိးသ့ၣ်, အံၤခါလီၤဝံၤမး လီၤဝံၤမး, အလီၤဝံၣ်မ့ၢ်ယလဲၤကွၢ်ဘူးဒံနီၤ, ပှၤလီၤဝံၣ်ထံဆါနီၤ မ့ၢ်ကဘၣ်ယကွၢ်ကွၢ်ဒံ အဘၣ်တဒု အဘၣ်တဒု, ဝဲအနၢ်ကုဃိဒီးဝဲ မ့ၢ်ဘၣ်, အဘၣ်တဒုနၤ, ကိးဒံနီၤ, ကိးဒံ ကိးဒံ, ဘၣ်ဂီၤယူၤယၤ, အထံဆါလီၤ ဘၣ်တဒုတမုၢ်ဂီၤ, ပှၤ camera မဲတအိၣ်ဘၣ်နၤဧၢ, camera မဲတအိၣ်ဘၣ်, ထံဆါတမုၢ်ဂီၤအံၤ, ဘၣ်တဒုလံနီၤ, န့ၢ်အီၤတဒုလံ, ကဲပကလဲၤကွၢ်ခါဆူညါ, အအံၤခါတလီၤဝံၣ်ဘၣ်တမုၢ်တကိး, လီၤဝံၣ်ဘၣ်ဆူ, ပလဲၤထီၣ်ကွၢ်ဆူထးနီၤ, ဝ့ၢ်, တမုၢ်တကိးလ့ၣ်န့ၣ်ခါန့ၣ် လီၤဂာ်မးအလီၤဝံၣ်မး, ပလဲၤကွၢ်ဘူးဒံ, အလီၤဝံၣ် အလီၤဝံၣ်, အါ ထံဆါလီၤအံၤခါအံၤ, အမဲၢ်ကိးဖျါတၢ်ဒၣ်ဒ်ယၤအံၤ, အမဲၢ်ဖျါဖဲလီၤဒ်ယၤအံၤ, ဝ့ၢ်, ထံဆါလီၤ ထံဆါလီၤ, ပှၤဒိၣ်လဲၣ်တၢ်ခါအံၤ, ကွၢ်ကွၢ်ဒ်ယၤ, အဒိၣ်ညါမတၢ်ပူၤ, ဝ့ၢ်, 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 ဟဲလံ ဝ့ၢ်, တမုၢ်တကိးသ့ၣ်ဧၢ, အံၤဒုးဒိၣ်မးနၤဧၢ, ယူၢ်ခိ ယူၢ်ခိ ယူၢ်ခိ, ဟဲန့ၢ်အီၤခံဒုလံနီၤ, OK တမုၢ်တကိးသ့ၣ် ကလဲၤထီၣ်ကွၢ်ခါဆူညါနီၤ. ကဲတမုၢ်တကိးသ့ၣ်, ဘၣ်လဲၤထီၣ်လ့ကဆူၣ်, လ့ဖျါယိၤလ့ထးတီၤန့ၣ်လီၤ, ယလဲၤထီၣ်မ့ၢ်တုၤလ့န့ၣ် ကကမၣ်န့ၣ် ယကဒိဖျါတမုၢ်ကိးနီၤ. ပှၤတၢ်ပှ့ၤသး, တၢ်တခါသ့ၣ်တဘၣ်ယံၤဘၣ်တမုၢ်ကိး, အတလီၤဝံၣ်ဘၣ်, အတလီၤဝံၣ်ဘၣ်. မုၢ်ကျိၤဧၢ, ဖျါယိၤလ့န့ၣ်တခါန့ၣ်က့ၤတလီၤဝံၣ်ဘၣ်နၤ, အတလီၤဝံၣ်ဘၣ်. န့ၣ်, ဖျါယိၤလ့တၢ်ဖီခိၣ်ခါန့ၣ်ဂၤအံၤ, အတလီၤဝံၣ်က့ၤဘၣ်. ဘၣ်တလီၤဝံၣ်အလိၣ်ကတိၤနၤ, မုၢ်ကျိၤသ့ၣ်, မ့ၢ်အလဲၤဖဲလဲၣ်, အလဲၤလၢသ့ၣ်ခံကၢၢ်ဃီ, ပှၤသ့ၣ်ခံဝါဂံၢ်အိၣ်ဒီးဒူၣ်ဒီးကလဲၤတုၤဝဲလၢတၢ်ဖီခိၣ်ဂ့ၤနီၤ, အဘၣ်နီတမံၤဘၣ် ဘၣ်ဟဲကျီနီတဘျီနီၤ. တမုၢ်တကိးသ့ၣ်, လ့ခါလီၤဝံၣ်နၤဧၢ, ကကွၢ်ဘူးဒံး, ဘၣ်တၢ်ဘှံးသး, နီၢ်သးဘၣ်မ့ၢ်အီၤလီၤဝံၣ်ပှၢ်တၢၢ်, အီၤလံနီၤ, အိၣ်ဘၣ်ဘၣ်ဘၣ် အိၣ်လၢတၢ်ကဆူၣ်လံဧါ, ထံဆါလီၤတမုၢ်ဂီၤနီၤ, န့ၣ်ဂၤလံ, ခဲလၢာ်န့ၣ်သၢဒုခဲကိး ယကဒိဖျါတမုၢ်တဂီၤနီၤ. တမုၢ်တဂီၤသ့ၣ် တဘျီညါ ယအိၣ်လၢလ့ခီၣ်ထံးနီၤ, နကွၢ်လ့ဖျါထီၣ်ဆူထးနီၤ, အိၣ်ဖဲလ့ခီၣ်ထံးလီၤ ယကက့ၤလီၤကဒါလီၤနီၤ, ယန့ၢ်သၢဒု, တၢ်အံၤမူခိၣ်စူၤခါန့ၣ် ထံလီၤအါမး အခွါခါအံၤနကွၢ်ဒ်, ထံစုၣ်ထီၣ်က့ၤ ကၠီၣ်ဘၣ်ဒံၣ်ဘၣ်ဒါန့ၣ် ဒုးဝဲဘိဘိနီၤ, ထံစုၣ်ထီၣ်က့ၤဒါလီၤနီၤ. ပှၤလ့ၣ်တိခိၣ်န့ၣ် ဟဲထီၣ်ဒ်ထံဖုလီၤန့ၣ် မၤပ့ၢ်ဘၣ်. ကဲ တမုၢ်တဂီၤသ့ၣ် အဝဲယန့ၢ်အီၤသၢဒုဖိနီၤ, သၢဒုဖိအံၤ, သၢဒုလီၤနီၤ. အဝဲအံၤ ယက့ၤမ့ၢ်တုၤလ့ၣ်ဒၢးမး ယကဃိဘျီဒီး ယကဖီစါလၢမ့ၢ်ဝဲဒီး ယကတဲဘၣ်က့ၤတမုၢ်တဂီၤနီၤ, အိၣ်ခိးကွၢ်လၢယဖီတံၢ်လၢခဲကိးတဂ့ၤ ယအီၣ်ပျးန့ၣ်နီၤ. OK, က့ၤလီၤဆူဒၢးဃီနီၤ. ကဲ တမုၢ်တဂီၤသ့ၣ် အခါယဃိလံနီၤ, ယဃိဒီးကိၣ်ပိဒၢနီၤ, တဂၤလၢတၢ်ကူၣ်လီၤဝဲမ့ၢ်ဧါ, ယကိၣ်ပိဒၢ ယမၤကဲၤမ့ၣ်အူလၢကိၣ်ပိဒၢပူၤနီၤ, ကွၢ်ယဃိနီၤ, ဃိလံဝဲ, ပှၤဃိဒံးဝဲယၤအိၣ်နီတဂၤဒံးဘၣ်ခါအံၤ, ပှၤတဃုဘျုးဂၤ ယကိၣ်ပိဒၢပူၤတဃိနီတဂၤယၤလီၤ, ပှၤဃိတၢ်န့ၣ် ကဲကနး မ့ၣ်အူကဲကနး တမုၢ်တဂီၤဧၢ, OK, ကွၢ်ယဃိဝံၤမး ဒိးပျးသုထံၣ်အီၤနီၤ. တမုၢ်တဂီၤသ့ၣ် အခါဒ်ယဃိဝံၤလံနၤဧၢ, ကွၢ်ဒ်, အဝဲဒုးန့ၣ်သီၣ်တဲာ်ခံကုာ်, ပှၤ မ့ၢ်ပှၤဂၤဒီး ပှၤဂၤဂီၢ်ဒီးထံဆးဒ် မ့ၢ်ယဲဒ်ထံဆးလံ, ယကစၢ်ဂီၢ်န့ၣ်နီၤ. အဝဲဒုးသၢဒုကျဲလီၤနီၤ, ဘၣ်ဆၣ်လီၤ, အိၣ်ခိးကွၢ်လၢယဖီထံၣ်နီၤ တမုၢ်တဂီၤနီၤ ယဒၢလီၤဝံၤ, ယဖီထံၣ်လီၤနီၤ. ဘၣ်ဆၣ်ဒီးသ့ၣ်ညါဘၣ် မ့ၢ်အဝံအဆၢဒုး ယတဲသုတဘၣ်ဘၣ်မး, တဝံဘၣ်န့ၣ်ကယအီထံဃီန့ၣ် နသုတၢ်ခိၣ်ထးယဲၢ်ထံကဘၣ်လီၤဒိၣ်ဆံးမး. OK, ကလဲၤကွၢ်ခါဆူညါနီၤ. ယမူတကိးသံ ယဒိဝံၤဘျီဒီး ယဟဲက့ၤ ဒီပျံၤလီၤဝံၤလံနီၤ. တနံၤညါ အဝဲကခွဲၣ်ဃ့ဒ်သိးလၢခွဲၣ်ဟဲမ့ၢ်န့ၣ်, အဟဲဟဲန့ၣ်, ယသးပ့ၤနီၣ်သွဲၣ်လၢမိၢ်ဂ့ၤသးမုၢ်, အံၤနကွၢ်လံ, အံၤကလးနီၣ်ဝီၢ်တပိာ်, ဝံၤဘျီန့ၣ်မသၢဝီၤ, ဒီးမသၢဝါ, တၢ်တဒ့ဒုးအကဲကျီပူၤလၢဖးဒိၣ်န့ၣ်အနၢမူနီၤ, တၢ်ခါအံၤနီၢ်ကဝီၤနီၤ, နီၢ်ကဝီၤလၢနာ်က့ၤနၢမူခဲလၢာ်နီၤ, ကဲပဆူဃုာ်ခဲလၢာ်နီၤ, ကဲ, အိၣ်ခိးကွၢ်ဒီးလၢ ပှၤခွဲၣ်ဃဲဝဲ ခွဲၣ်ဃ့လီၤထံနီၤ, ခွဲၣ်ဃဲနီၤ ကိးတဘၣ်ဘၣ်ကိး, လၢယိၤဃီန့ၣ်ကိးဝဲဝဲ ဖးဖံးနီၤ, ဖးကဖီဖးဖံးနီၤ, OK, ကွၢ်ဒီးလၢဝဲပကက့ၤ အဝဲ ဖီထံနီၤ. ကဲတမူတကိးသံ ဘိအသိနီၤ, ဘိအါသိယဲၢ်မူကသိကၢ်, ဘၣ်ပိလီၤခွဲၣ်ဃဲဂၤအံၤ ဘၣ်မၤသုမ့ၢ်န့ၣ် ယအီၣ်ဝံၤယဲၢ်, ခွဲၣ်ဃဲ ခွဲၣ်ဃဲ, အဟဲအကွဲယၤသ့ၣ်ညါဘၣ်နီၤ. ကဲ မူကိးန့ၣ် အဝဲ မူဂ့ၤသၣ်တပၢ်အံၤ မူဂ့ၤသၣ်ဂီၤဆံနီၤ, အိၣ်ခိးနီၤ, အဝဲ သိမ့ၢ်တဂၤဒုန့ၣ် ယကထုးလီၤဝဲတၢ်နမုာ်နီၤ. တမူတကိးသ့ၣ်ဘျီညါဒုး အဝဲ ကလးထီၣ်ပ့ၢ်ထီၣ်ဆဲးဆဲးဆဲးလံနီၤ, ယကလူဒီးပျီလီၤတၢ်ဂၤနီၤ, ထံၣ်ဃီလီၤ. အဝဲတဘျီညါ ယတတိၢ်လၢၤဘၣ်, ယကမၤဝဲ ဒီဘ့ၣ်ဒီဘ့ၣ်ယၤအီၣ်ဝံၤယဲၢ်ဘၣ်ဒီး ဝဲထံၣ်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 , ဝဲဒိတကျိာ်လံ, ဝဲ ဟ့ၣ်ခွးဟ့ၣ်နီၤ. OK, ခွဲးခွးဝံၤဘျီန့ၣ် မၤဒီးတယီတစဲး, တယီကမူၣ်တယီန့ၣ် မ့ၢ်ဘၣ်တၢ်ဒီး အဝဲမၤသးဘီကွၢ်က့ၤယဲၢ်မးန့ၣ်, တယီအါတလၢဒ်က့ၤက့ၤက့ၤထီၣ်ပိာ်မုၣ်ပှၢ်ဒၢးလီၤ. ကဲဒီး အံသၣ်မိၢ်အံၤဘၣ်ပိာ်ထီၣ်ဘၣ်ဒီး မ့ၢ်တဘၣ်ဖီဘၣ်လၢခံ, ဒီး ဖိဆလိၣ်ဆိကမိၣ်ဆိကမိၣ်နီၤ, ဟီၣ်ထံဆၢ ဟီၣ်ထံဆၢ လၢမ့ၢ်ငဝါဘၣ်န့ၣ် ကိးဟီၣ်ထံဆၢတၢ်ကျါနီၤ. OK, ကဲဝဲကဆၢပှ့ၤတလၢလီၤ, ပတဲ ဆိကမိၣ်န့ၣ်အီၣ်အါန့ၣ်ခီၣ်ဒိၣ်ခံတကျၢၤဘၣ်မ့ၢ်ယဲၢ်န့ၣ်, မ့ၢ်ကျၢၤကကျၢၤဝဲဆူ, ကျၢၤဝဲဒီးဝံၤဒီးတၢ်ပှၤတကျၢၤဝဲမ့ၢ်ယၤ ကဲ အိၣ်ခိးကွၢ်လၢယတၢ်ကျါမၤသးအဝဲ မံဂ့ၤထီၣ်စဲးဖိနီၤ. ကဲ တမူတကိးသ့ၣ်ကွၢ်ဒ်ဝဲညါအံၤ, ဝါ, ဘီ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 ပှၤ နၢမူထီၣ်လံနၤဧၢ, တၢ်နၢမူတပၣ်ဒံးဘၣ် နၢမူထီၣ်ကဲ ဖဲဒီးယုၢ်ညါထံၣ်နီၤ, အဝဲခွဲၣ်ဃ့တဲာ်တဲာ်လီၤ, မ့ၢ်ဝံအဆၢအသ့ၣ်ညါဘၣ်, အိၣ်ခိးကွၢ်ဒ် ယဆိကမိၣ်တကဝံမး, နၢမူမးယနာ်ဒ့ဒိၣ်ဆံးလံ, ဝဲ ခွဲၣ်ဃ့ ခွဲၣ်ဃ့ဝဲ, ခွဲၣ်ဃ့တဲာ်တဲာ်လီၤ, ယတၢ်ဘ့ၣ်ဃိဒီး ကိးရဲၣ်ကိးရဲၣ်ကိးရဲၣ်လဲၣ်နၤ, OK တမူတကိး အိၣ်ခိးကွၢ်လၢအမံခဲကိးနီၤ, ပပျးသုထံၣ်နီၤ, တမူတကိး ယကအီၣ်မ့ၤဆိမ့ၤနီၤ, အဝဲပာ်ဖှိၣ်ဒံးပသၣ်တၢ်အီၣ်မ့ၤဒံးယၤဒံးဘၣ် ယကအီၣ်တဂၤလီၤ, ဘၣ်ဆၣ်ဒီးအဝဲ အဝဲဒုးအိၣ်ဝဲ ယုၢ်ညၣ်ဖးဖ့နီၤ ဖးဖ့နီၤ ဖးကဖီဖးဖ့နီၤ, အဝဲဒုး ညၣ်အုၣ်ထံဖးန့ၣ်နီၤ, အဝဲကဘၣ်ပာ်ကိးဘျီဒီး ယအီၣ်ဝံၣ်, မ့ၢ်တပာ်ဒီး ယအီၣ်မ့ၤအဲၣ်ဝံၣ်ဝဲဒိၣ်အဝဲ, အီၣ်တမံၤမ့ၢ်အီၣ်တၢ်သူဝံၣ်နာ်က့ ကဘၣ်ပာ်ဒီးညၣ်အုၣ်ထံမး, ကဲမူကိးမိၢ်ခၣ်ပူၤန့ၣ်အံၤ ဃံးဃာ်ဒ်မ့ၢ်ဘီငဲၢ်ဒံးဧါ, ကဲယအီၣ်ဆိဝဲဖဲမိၢ်ခၣ်ပူၤကါဒံး ထံၣ်လံ, မ့ၢ်အီၣ်ဘၣ်လဲၣ်လၢ အဝဲ ယုၢ်ဃ့လီၤဒ်ဝံၤဒီး ညၣ်အုၣ်ထံ ကဘၣ်လဲၤအကျါန့ၣ်နီၤ, ညၣ်အုၣ်ထံန့ၣ် ကဘၣ်ပာ်ကိးဘျီတပာ်ဝဲဒုးပ့ၢ်ဘၣ်, ယအီၣ်တဝံၣ်ဘၣ်, OK, ဃ့ခါလံနီၤ, ကဲ တၢ်ဟဲထီၣ်စၢၤနီတစဲးနီတဘ့ၣ်မး, ဝံၤခါအီၣ်ခါလီၤဝဲဒုးကဘၣ်ဝံၣ်မး ကဘၣ်ဝံၣ်ကိးမီၢ်မး ကဲ မူကိး ပျးလံနီၤ, ဘၣ်ဘၣ်, နဲနီတခီဖီ, OK တကိးဘျံး, ဝံၣ်ပှၢ်တၢ်, ထံၣ်ထံၣ်, အဝဲနပာ်တုၤသီခံသီဘၣ်နီတမံၤမး, ခွဲၣ်ဃ့ဒံးဧါ ထံၣ်, တမ့ၢ်ဂီၤသ့ၣ်, မ့ၢ်ဟဲက့ၤဟးဘၣ်လၢယအိၣ်ဒုး, မ့ၢ်ဆဲးကတီၢ်ခါဒုးဃုနၢ်ဘၣ်. ဘၣ်မတၤလဲၣ် အဝဲ ဒိတၢ်ဂီၤမူဝဲ ပျးလီၤထဲအီယုၢ်ညါလီၤအခါဒီး ယုၢ်ဒီးဃုဝဲညီမး, အီယုၢ်ညါလီၤ, ကိးဘုခါဒီးကိးဘုမ့ၢ်ယါ, ဃုဝဲယုၢ်ညါခါဒီး အဝဲ ယုၢ်လဲၤလဲၤ မ့ၢ်တလဲၤဃုဝဲဒုးလၢယုၢ်မ့ၢ်တအိၣ်ဝဲန့ၣ် ဃုဝဲကိးယိာ်, အခါဘၣ်လၢလၢခံမး, လၢခံဘျီန့ၣ် ထံဆါ ပှၤဝံၣ်တဲတဲလီၤ. တမ့ၢ်တဂီၤလၢယၤ, ကွၢ်တၢ်မူဝဲဒီး ထံၣ်နအီၣ်မ့ၢ်ဒီးယၤသ့နီၤ, မ့ၢ်န့ၣ်ဒီး အဝဲ နမ့ၢ်လီခီဒီး နဝဲနအိၣ်လၢကီၢ်ချၢဒီး တၢ်ဟိညၣ်မ့ၢ်လံၣ်ညၣ် တပဒဲညၣ်မ့ၢ်တၢ်သူညၣ် အိၣ်အါမးဒ်ယၤဘၣ်တဲ, အီၣ်ဘၣ်တကိးမးန့ၣ်, ယါလံ, ဆ့နအီၣ်ဘၣ်တကိး နအိၣ်လၢနပာ် ယအိၣ်လၢပာ် ကဲ, ဝံၤမးနၤ တမူတကိးသ့ၣ်, အိၣ်ခိးကွၢ်လၢယအီၣ်ဝံၤနီၤ. ပှၤ တမူတကိးသ့ၣ်ဝံၤဘၣ်တၢ် ဘိကလၢာ်လံ, ဘၣ်ဆၣ်ဒီး ကွၢ် မ့ၢ်မိၣ်သးဆ့ၣ်နီၤအီၣ်မ့ၢ်ဘၣ်တကိးဒီးယၤသ့မး, နပာ်ထီၣ်ဝဲယတၢ်ဂီၤမူလီၤဒီး နဆ့ၣ်နီၤကွၢ်ဒီးယၤ နအီၣ်မ့ၢ်ဒီးယၤလံ, ဒ်သိးလၢပအီၣ်မ့ၢ်ဘိဘိဝဲဒၣ်မး, ဘူးတံၢ်ကွံာ်လီၤ, အီၣ်လဲၤတၢ်တမီၢ်န့ၣ်ပှၤ ဆူၣ်ဆါ, ဝံၤလီၤ, ညၣ်နီၤ, ယူညၣ်ယူညၣ်, နဆိကမိၣ်တန့ၢ်ဘၣ်, ပှၤကညီတၢ်အီၣ်န့ဆၢလံဧါ, ပှၤလၢယမိၢ်ကွၢ်လံ, ဒီး ပျ့ၤ ဒ့ အစံပှၤ ဘၣ်ဆၣ်အိၣ်ဒီးဒူၣ်အံၤ, အဝဲ ယဖိဒိၣ်ကၢ်လံၤဧါ အဝဲ ယဖိမုၣ်ဖိခွါအဝဲ အီၣ်သ့န့ၣ်နီၤ. ကဲ, ပကတဲအဝဲ ပှၤမၤကတၢၢ်ဘံဒုအဂီၢ်နီၤ. ကဲ တမူတကိးဒီး ပကစံးဘျုးဘၣ်ဝဲတမူတကိးလၢကွၢ် ခရံာ်ဘံဒုအိၣ်, ကွၢ်စၢၤပတၢ်ဂီၤမူ, ကွၢ်ပဆီၣ် YouTube နီၤ. ပကတဲမိၢ်န့ၣ်လီၤမး, ပစံးဘျုးစံးဖှိၣ်ဘၣ်သုဒိၣ်မး, စံးဘျုးစံးဖှိၣ်ဘၣ်လၢနသု ကွၢ်စၢၤဝဲပတၢ်ဂီၤမူမး. ကဲ FC ခဲလၢာ်ခဲလၢာ်, ဒီးမ်ကစၢ်ယွၤကဆိၣ်ဂ့ၤနသု, မ့ၢ်ဝံၤဒီး ခိၣ်ကစၢ်ကလီကဆိၣ်ဂ့ၤနသု, FC ကိးဂၤကိးဂၤဒဲးဒီး ကဲ, မၤသ့အီၣ်အိၣ်ဆူၣ်အိၣ်ချ့လၢကိးဂၤဒဲး.